ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ဒီးမုၢ်ဃ့လီၤလံ ပဘၣ်တဲဟါလၢအဂ့ၤလီၤနီၤ, အဝဲဒၣ်အံၤ မုၢ်ဃ့လီၤ 3 နၣ်ရံၣ်ဘျဲၣ် လၢယိၤအနီၣ်ထိၣ် ဒီးတၢ်ကစီၣ်လၢအပူၤကွံာ်တခါန့ၣ် ယတဲဘၣ်ဃး တၢ်ဂ့ၢ်လၢ Light TV free တခါမ့ၢ်ဧါ, နွံနီၣ်ဂံၢ်နွံ အဝဲသ့ၣ်အိးထီၣ်တၢ်ဒုးဒီး ဆဲးထူဒီးပဒိၣ်ဘၣ်မနုၤလဲၣ် ပဒိၣ်ကတိၤပျံၤကတိၤဖုးဧါ, အဝဲဒၣ်တပျံၤဝဲဘၣ်, မ့ၢ်တၢ်မတၤဒုလဲၣ် ဒီပုၢ်ဝဲၢ်နၢ်ဟူလီၤ. အဝဲဒၣ်တၢ်တခါအံၤန့ၣ် အဝဲဒၣ်ဟဲထီၣ်ကဒီးလၢ Free TV ช่อง 7 နီၤ, နီၣ်ဂံၢ်နွံကဒီးစ့ၢ်ကီးလီၤနီၤ. အဝဲတၢ်ပာ်ဖျါထီၣ်တခါအံၤန့ၣ် လီၤဆီအဲၣ်ဒိးပာ်ဖျါထီၣ်ဝဲတကဲးဝံၤတကဲး တခါဝံၤတခါ တခါဝံၤတခါ ယဆိကမိၣ် လၢ ဒီပုၢ်ဝဲၢ်ကညီဖိနၤဒီးပှၤပတၢ်ပဲာ်ထံနီၤဖးဒီး အတၢ်ကူၣ်ကအိၣ်ဒၣ်ဃီနီၤ. အဝဲဒၣ်အံၤကွဲးလီၤဝဲဒၣ် ယိၤအကီၢ်ခိၣ်, ပမ့ၢ်တဲလၢယိၤဒီးပၣ်ဃုာ်လၢဒီးကၠီၣ်တဲၣ်တလၢနီၤ, ပကတဲမးလၢ ကၠီၣ်တဲၣ်နီၤ, ကီၢ်ခိၣ်ယဲၢ်ဂၤလၢကီၢ်ကၠီၣ်တဲၣ်ပူၤလၢ အအိၣ်ဒီးတၢ်ထူးတၢ်တီၤအကဲဒိၣ်ကတၢၢ်, ကီၢ်ခိၣ်ယဲၢ်ဂၤလၢကဲဒိၣ်ကတၢၢ်လၢ ကီၢ်ကၠီၣ်တဲၣ်ပူၤ ပကလဲၤကွၢ်ပၠးကွၢ်ထံၣ်, ပှၤတၢတဂၤ ပှၤခံတဂၤ ပာ်ဝဲယဲၢ်ဂၤလီၤ. အကါဃၢၤရၢန့ၣ် ဘၣ်မတၤဒုလၢတၢ်တဟဲပာ်ပနီၣ်ဘၣ်ဖဲအံၤလၢပှၤပာ်ဝဲဒၣ်လၢ အဝဲဒၣ်တၢ်ကဲဒိၣ်ကဲထီအပတီၢ်န့ၣ် အဝဲဒၣ်တတုၤဘၣ်ဒ်န့ၣ်မ့ၢ်နီၤ. ပကနီၣ်ဘၣ် ပမ့ၢ်တဲဒ်န့ၣ်န့ၣ် ယိၤအကီၢ်ပူၤအံၤန့ၣ် အဝဲဒၣ်အိၣ်ဝဲဒၣ်ဒီး ဘျီၣ်ဝါကရူၢ်ဖိပကိးလၢ member လၢစီၤစီၤတဒူၣ်န့ၣ်လၢညါန့ၣ် တနီၤနီၤန့ၣ် မံက့ၤ ကဲစီၤစီၤလီၢ်လံၤ မၤတသ့အီၣ်တသ့လၢၤဘၣ်ဒီး အိၣ်ပှၤလဲၤမၤစၢၤက့ၤအီၤ, ဒီးလၢအကဲဝဲဒၣ် ပတဲမး Prime Minister လၢယိၤအကီၢ် นายกรัฐมนตรี လၢအဖှီၣ်ကတၢၢ်န့ၣ် အိၣ်ဝဲဒၣ်တဂၤလီၤ. လၢပသ့ၣ်ညါန့ၣ် မ့ၢ်ဝဲဒၣ် ท่าน อดีตนายก ชวน หลีกภัย အိၣ်တဂၤလီၤနီၤ. ဖှီၣ်ကတၢၢ်လီၤ. အစ့တစှၤကတၢၢ်လီၤ. လၢပှၤခဲလၢာ်ခဲဆ့အကျါ အဝဲမ့ၢ်ပှၤထူစံာ်ဖိ အဖိခွါတဂၤ, တဟဲလၢသုးလၢသံၣ် တဟဲလၢ အဝဲဒၣ်ပှၤဒိၣ်ပှၤထီတထ့ အဟံၣ်ဖိဃီဖိပူၤဘၣ်. သနာ်က့ဒီး မ့ၢ်ပှၤတဂၤလၢ တုၤခါအံၤ ပှၤပာ်ကဲအီၤ, အဝဲဒၣ်ပကတဲဘၣ်သကိးတၢ်ဒီးဒီပုၢ်ဝဲၢ်တခါအံၤန့ၣ် တၢ်ပာ်ဖျါလၢ Free TV ช่อง 7 နီၣ်ဂံၢ် 7 တခါအံၤ, အဝဲပာ်လီၤဝဲပှၤလၢအကဲဒိၣ်ကတၢၢ်လၢအကဲကီၢ်ခိၣ်လၢယိၤအကီၢ်ပူၤ ကီၢ်ကၠီၣ်တဲၣ်ပူၤန့ၣ် ယဲၢ်ဂၤ ဒီး အတၢ်ပညိၣ်ကွၢ်စိန့ၣ် မ့ၢ်အကပာ်ပနီၣ်ဝဲဒ်လဲၣ် တသ့ၣ်ညါဘၣ် ဆဲးတဲလိာ်သးနီၤ. တမံၤဂ့ၤတမံၤဂ့ၤဒီး နဃုပှၤလၢအကဲဒိၣ်နီၣ်အံၤ တအိၣ်ဘၣ်တပှၢ်တၢၢ်ကဲဃဲနီၤ. ကဲ မ့ၢ်ကဲန့ၣ်ခီ ပကလဲၤကွၢ်ကၠူၣ်ဒီးပှၤတၢတဂၤ လၢယိၤအကီၢ်ခိၣ်, တမ့ၢ်ပှၤတၢလၢစးထီၣ်ခီၣ်ထံးခီၣ်ဘိတမ့ၢ်ဘၣ် လၢပှၤပာ်ပနီၣ်ဝဲလၢအတၢ်အိၣ်တၢ်ယၢၤန့ၣ်သုနီၤ. ဒီပုၢ်ဝဲၢ် ပကလဲၤကွၢ်ဒီးကွၢ်လၢ တၢ်ဃုသ့ၣ်ညါ အတၢ်ထူးတၢ်တီၤလၢအပာ်ဖျါထီၣ်ဝဲ အဝဲအံၤလၢပှၤတထံၣ်ဒံးဘၣ် ပှၤအတပာ်ဖျါထီၣ်ဝဲဘၣ် အခူသူၣ်ခူလံၢ်လၢအဘူးအတံၢ်သုးညိမံၤ ပှၤကါဃၢၤမံၤအိၣ်ဒီဒူၣ်ဒံး. ဘၣ်ဆၣ်သနာ်က့ တၢ်လၢအပာ်ဖျါထီၣ်ဝဲအလိၣ်လၢထံကီၢ်တၢ်ဘျၢနီၤ, ကွဲးထီၣ်ဝဲထံကီၢ်တၢ်ဘျၢလၢထီကတၢၢ်န့ၣ် ပှၤတဂၤလၢလၢ်လၢ်လၢ အကဲထီၣ် ခိၣ်နၢ်လၢကီၢ်ကၠီၣ်တဲၣ်ပူၤ စးထီၣ်လၢ อบต. ဖိတဲနဲတဂၤတုၤလၢကီၢ်ခိၣ်န့ၣ် ကဘၣ်ပာ်ဖျါထီၣ်တၢ်ထူးတၢ်တီၤ ဖဲလီၤဝဲအန့ၣ်ဝဲအခါ ပူၤကွံာ်တနံၣ်မ့ၢ်ဝံၤဘျီန့ၣ် တုၤလၢအဟးထီၣ်ကွံာ်လၢအလီၢ်အလၤန့ၣ် ကဘၣ်ပျးဒီးဝဲဒၣ်တဘျီဒီး အဝဲဒၣ်မ့ၢ်တၢ်သိၣ်တၢ်သီတၢ်ဘျၢဖီၣ်ဃံးအီၤ ဒီးတၢ်ပာ်ပနီၣ်ဝဲ တၢ ခံ သၢ လွံၢ် ယဲၢ် ယကမၤဆိလၢ နီၣ်ဂံၢ်ယဲၢ် နီၣ်ဂံၢ်ယဲၢ်ခီပညီ အတၢ်အိၣ်စှၤနီၣ်မ့ၢ်ပှၤကါဃၢၤစဲး နာ်က့ခီဒီး တမ့ၢ်တၢ်အစှၤဘၣ် ဒီပုၢ်ဝဲၢ်နီၤ. ယကတဲမးလၢအကျၢၢ်ကျၢၢ်ဒ်သိးလၢကချ့ တဲဝဲဒၣ်အိးထီၣ်ကွၢ် ကီၢ်ကၠီၣ်တဲၣ်အကီၢ်ခိၣ်ယဲၢ်ဂၤ အတၢ်ထူးတၢ်တီၤအဖီ အဘုဖီ, တၢ်ထူးတၢ်တီၤအဘုဖီ ကွဲးဝဲဒ်န့ၣ်နီၤ. ယက ခီပညီယပျးက့ၤလၢကညီကျိာ်ဒ်န့ၣ်နီၤ. ပှၤယဲၢ်ဂၤတဂၤ ကတဲမးပှၤတၢတဂၤတဂၤနီၤ, နီၣ်ဂံၢ်ယဲၢ် ပှၤတၢတဂၤ မ့ၢ်ဝဲဒၣ်ကိးဝဲ นางสาวยิ่งลักษณ์ ชินวัตร အဝဲဒၣ်န့ၣ်မ့ၢ် အဝဲဒၣ် ลุงทักษิณ ชินวัตร အပုၢ်မး ဖါတံၢ်ထၣ်စံးအပုၢ် အပုၢ်မုၣ်, အဝဲမ့ၢ်ဝဲကီၢ်ကၠီၣ်တဲၣ်အကီၢ်ခိၣ် 28 ဂၤတဂၤနီၤ. အဝဲဒၣ်စံၣ်ထီၣ်ကွံာ်ဝဲလၢအလီၢ်အလၤဖဲလါထီၣ် 7 သီ พฤษภา พฤษภาနီၤ အဝဲဒၣ်လါကၠူၤနီၤ လါကၠူၤ လၢပူၤကွံာ်မးနီၤ ပတတဲလၢၤဘၣ် ယတတဲအါလၢၤဘၣ် မ့ၢ်တဲအါန့ၣ် အဝဲအါခီလီၤလီၤ မၤက့ၤလၢအတၢ်ထူးတၢ်တီၤဃီ, အတၢ်ထူးတၢ်တီၤလၢတၢ်ပာ်ပနီၣ်အီၤခဲလၢာ်ခဲဆ့နီၤ, လၢအဝဲပာ်ဖျါထီၣ်ဝဲလၢတၢ်သမံသမိး တၢ်အီၣ်ကဘျံးအီၣ်ကဘျၣ် အဝဲၤလီၢ်ခိၣ်သ့ၣ်န့ၣ် ပာ်ဖှိၣ်တမ့ၢ်ထဲအီၤတဂၤဘၣ်နီၤ, ယံလါအကစၢ်က့ၤ နီၤ ဒီးအဝၤက့ၤ, ဒီးခဲလၢာ်ခဲဆ့ပၣ်ဃုာ်ဒီးဟီၣ်ခိၣ်တၢဟီၣ်ခိၣ်လီၢ်ခဲလၢာ်န့ၣ် အိၣ်ဝဲဒၣ်အကကွဲၢ် 639 ကကွဲၢ်, တမ့ၢ်ခွံဘးဘၣ်နီၤ ခွံကကွဲၢ်, 639 ကကွဲၢ် အဝဲဒၣ်န့ၣ်မ့ၢ် ကီၢ်ခိၣ်ယဲၢ်ဂၤ ကီၢ်ခိၣ်နီၣ်ဂံၢ်ယဲၢ်လၢအကဲဒိၣ် တမ့ၢ်နီၣ်ဂံၢ်တၢဒံးဘၣ် နီၣ်ဂံၢ်ယဲၢ်, အဝဲန့ၣ်ဘၣ်တၢ်ပာ်ပနီၣ်အီၤ မ့မ့ၢ်လၢအကမၣ်န့ၣ် အိၣ်ဝဲဒၣ်အကကွဲၢ် 28 ကကွဲၢ်, ကမၣ်လၢမနုၤဃိလဲၣ်သ့ၣ်ညါဘၣ် အဝဲဒၣ်ကဘၣ်အိၣ်ဒီးလံာ်အုၣ်သး ကနးမးန့ၣ် တၢ်နာ်န့ၢ်အီၤသ့, အဝဲန့ၣ်ဘၣ်တၢ်ပာ်ဖျါထီၣ်လိၤလိၤဘျၢဘျၢ, ကဲခံဂၤတဂၤ ကီၢ်ကၠီၣ်တဲၣ်အကီၢ်ခိၣ် Prime Minister လၢအကဲဒိၣ်ဝဲဒၣ်နီၣ်ဂံၢ်လွံၢ်, ပကတဲမးလၢအပူၤကွံာ်, လွံၢ်ဂၤတဂၤန့ၣ် မ့ၢ်ဝဲဒၣ် คุณเศรษฐา ทวีสิน အဝဲဒၣ်န့ၣ် ကီၢ်ကၠီၣ်တဲၣ်အ Prime Minister 30 ဂၤတဂၤ အဝဲဒၣ်န့ၣ် အလီၢ်အလၤပူၤကွံာ်အသးဖဲလၢ 14 သီလါ August 2024 နီၤ. အတၢ်ထူးတၢ်တီၤပာ်ဖှိၣ်ခဲလၢာ် အကစၢ်ဟံၣ်ဖိဃီဖိ အဝဲဒၣ်အမါလီၤတပာ်ဒီးအဖိတၢ်ဘၣ်နီၤ, အဖိအလံၤအဒဲၣ်အမၤပတမၤဘၣ်, ပမၤထဲအဝဲဒၣ်အတၢ်န့ၣ် အိၣ်ဝဲဒၣ် အကကွဲၢ် 985 ကကွဲၢ်ဘး လၢက့ယိၤနီၤ. မ့မ့ၢ်အကမၣ်န့ၣ် ဝ့ၢ်တၢ်ခါမ့ၢ်မ့ၢ်ယၤနၤ တၢ်ခါအံၤ ကမၣ်ရၤလံ, ကမၣ်ကၢလီၤနီၤ, အကမၣ်ခီန့ၣ် အိၣ်ဝဲဒၣ် 7 ကလီ 54255 ဘး, မ့ၢ်တဲလၢပကနၣ်သ့ဒ်သိးလၢကစၢၢ်ခိၣ်ခဲလၢာ်ခဲဆ့ 7 ကလီ ယဲၢ်သ့ၣ် လွံၢ်မၢ ခံပီ 55 ဘး, တဲကးကန့ၣ်ပှၤကညီလၢ အဝဲအူကွဲၤဒူၣ်ကနၣ်ဂၤတဘၣ်က့ဘၣ်, တသ့က့ဘၣ်. အဃိန့ၣ် ပကိးမးလၢ 30 ယၤထိလးလီၢ်ကွဲၢ်ဘီယၤန့ၣ်နီၤ ဒီပုၢ်ဝဲၢ်နီၤ, အဝဲန့ၣ်မ့ၢ်တၢ်ထိၣ်တၢ်ဒွးလၢအဘၣ်ကတၢၢ်လၢဟီၣ်ခိၣ်ဒီဘ့ၣ်, နကတဲလၢကညီကျိာ် နစံၣ်ဖျိး 30 ယၤထိလးလီၢ်ကွဲၢ်ဘီတန့ၢ်ဘၣ်, หน่วยสิบ หน่วยสิบ ร้อยพันหมื่นแสนล้าน တန့ၢ်ဘၣ်. အဃိန့ၣ် တၢ်ထိၣ်တၢ်ဒွးလၢအဘၣ်နီၤ, ကတဲမးဒ်န့ၣ်, အဝဲဒၣ်အံၤန့ၣ် တၢ်ထူးတၢ်တီၤအိၣ်တမီၢ်န့ၣ်ညါ, အဝဲဒၣ်အံၤမ့ၢ်ပှၤ အဝဲဒၣ်အတၢ်ထူးတၢ်တီၤန့ၣ် အါနီၢ်မ့ၢ်ဒံး ထၣ်စံးအပုၢ်မုၣ်ယံၣ်လါတဂၤစဲး, ကဲလဲၤကဒီးဆူ နီၣ်ဂံၢ်သၢ, နီၣ်ဂံၢ်သၢဂၤတဂၤန့ၣ် အမံၤမ့ၢ်ဝဲဒၣ် นายบรรหาร ศิลปอาชา ခါအံၤ အတအိၣ်လၢၤဘၣ်နီၤ, အဝဲမ့ၢ်ဝဲ ကီၢ်ကၠီၣ်တဲၣ်အ Prime Minister 21 ဂၤတဂၤ, တၢ်ထူးတၢ်တီၤလၢအနီၢ်ကစၢ်တၢ်ဒီးပာ်ဖှိၣ်ဒီးအမါန့ၣ် အိၣ်ဝဲဒၣ်အကကွဲၢ် 3245 ကကွဲၢ်ဘး, 45 ကကွဲၢ်ဘး. ပမ့ၢ်တဲကီၢ်ခိၣ်တဂၤအံၤန့ၣ် အလီၤအီၣ်မကြၢးဒီပုၢ်ဝဲၢ်သ့ၣ်နီၤ, လီၤအီၣ်မကြၢးဒ်လဲၣ်န့ၣ်, အဝဲမ့ၢ်ပှၤတဂၤလၢအဲၣ်အဟီၣ်ကဝီၤဒီးအဲၣ်ထံဖိကီၢ်ဖိလီၤ. ကဲဘၣ်ဝဲကီၢ်ခိၣ် 21 ဂၤတဂၤ အဝဲဒၣ် အိၣ်ဝဲဒၣ်လၢ สุพรรณบุรี နီၤ, เมืองสุพรรณ န့ၣ် လဲၤကွၢ်ကွၢ်လၢ สุพรรณบุรี န့ၣ် ကျဲမုၢ်ကျဲဘိ မ့ၣ်အူဖးဆါ တၢ်လဲၤထီၣ်လဲၤထီကတၢၢ်ဖဲ အကဲဝဲဒၣ်ကီၢ်ခိၣ်ကၠိ တကဲဘၣ်နာ်က့သ့ၣ်ဂ့ၤ, အဝဲဒၣ်န့ၣ်မ့ၢ်ဝ့ၢ်တဖျၢၣ်လၢလဲၤထီၣ်လဲၤထီ, ဒီးတၢ်ထူးတၢ်တီၤပာ်ဖှိၣ်ခဲလၢာ်န့ၣ် တမ့ၢ်ဘၣ်ဃးအဖိတၢ်ဘၣ်နီၤ. အကကွဲၢ် 3245 ကကွဲၢ် အဝဲဒၣ်န့ၣ် အကဒ့ၣ်ကမၣ်ခီမး အကမၣ်တအိၣ်နီတဘးဘၣ်. ပှၤတဂၤအံၤ ပှၤကမၣ်အိၣ်နီတဘးဘၣ်. ထါအံၤအဖိမုၣ်နာ်က့ကဲ အဝဲဒၣ်ခိၣ်နၢ်လၢဘျီၣ်ဝါ တၢ်လီၤစၢၤလီၤသွဲၣ်နီၤ. အဝဲဒၣ်အံၤ ကဲပကလဲၤဒီးဆူ လွံၢ်ဂၤတဂၤ, လွံၢ်ဂၤတဂၤန့ၣ် အတၢ်ထူးတၢ်တီၤ ပာ်ဖှိၣ်ဃုာ်ဒီးအဝၤ ပာ်ဖှိၣ်ဃုာ်ဒီးအဝၤနီၤ, ဒီးအတၢ်ထူးတၢ်တီၤခဲလၢာ်ခဲဆ့န့ၣ် အိၣ်ဝဲဒၣ် အကကွဲၢ်, ယတတဲလၢအဘၣ်ဘၣ်နီၤ, အကကွဲၢ်ဂီၤ ယမ့ၢ်တဲလၢတကကွဲၢ်ဘျဲၣ်ယါန့ၣ်မ့ၢ်ဘၣ်, အကကွဲၢ် 13993 ကကွဲၢ်, တမ့ၢ်သၢဘးဘၣ်, အကကွဲၢ် 13099 ကကွဲၢ်, ကမၣ်ခီန့ၣ် အကကွဲၢ် 4441 ကကွဲၢ်, တမ့ၢ်ဒီးအဘၣ်က့ဘၣ်, အဝဲတဘၣ်တၢ်ပာ်ဖျါလဲၤကၠီ ကဘၣ်ပာ်ဖျါထီၣ်လၢ တၢ်သိၣ်တၢ်သီတၢ်ဘျၢအဃိလၢတၢ်အီၣ်ဘျံးအီၣ်ကဘျၣ်နီၤ, တုၤမ့ၢ်နကဲဝံၤလီၤတၢ်မၤကွၢ်ဒီးနၤဒီး, အဝဲပှၤတဂၤအံၤ မ့ၢ်မတၤတဂၤလဲၣ်, မ့ၢ်ဝဲဒၣ်ကီၢ်ခိၣ် 31 ဂၤတဂၤလၢအမံၤလၢ แพทองธาร ชินวัตร ပၣ်တံၣ်ထၣ်စံးအဖိမုၣ်န့ၣ်လီၤ. ဒီပုၢ်ဝဲၢ်ကဲ, မ့မ့ၢ်ဒ်န့ၣ်ဒီး ပကလဲၤကွၢ်ကဒီးလၢနီၣ်ဂံၢ်တၢတဂၤလၢအကဲဒိၣ်ကတၢၢ်လၢအကဲဘၣ်ယိၤအကီၢ်ခိၣ် အကပူၤဒီးမတၤတဂၤလီၤ. ကပူၤ တပူၤဝဲဒီးအပၢ်ဘၣ်န့ၣ် ပကိးလၢ คุณทักษิณ ชินวัตร นายกรัฐมนตรีไทยคนที่ 23 23 ဂၤတဂၤ အတၢ်ထူးတၢ်တီၤလၢပာ်ဖှိၣ်ခဲလၢာ်ခဲဆ့ အဝဲဟံးန့ၢ်ဝဲလီၢ်လၤအမူအဒါဖဲ နံၣ်ဘိးဒၣ်နံၣ် 2544 ဒီးပတုာ်ဝဲဒၣ် ဖဲနံၣ်မတၤဒ်လဲၣ်အါနၤ တကွဲးနီၣ်ဘၣ်ဒီး ဒီပုၢ်ဝဲၢ်ဝံသးစူၤလီၤ. ပတုာ်ဝဲဖဲသုးသ့တၢ်စိတၢ်ကမီၤစံၣ်လၢကီၢ်ချၢန့ၣ်သ့နီၤ. အဝဲတၢ်ထူးတၢ်တီၤပာ်ဖှိၣ်ခဲလၢာ်ခဲဆ့ အဝဲန့ၣ်ဖဲ 44 ဖဲအမၤတၢ်အၢၣ်လီၤ ဖဲတၢ်ဂ့ၢ်ကဲထီၣ်သးခါအံၤနီၤ ပတတဲလၢၤဘၣ်. အဝဲဒၣ်တဆံအပူၤကွံာ်န့ၣ် တၢ်ပာ်ပနီၣ်ဝဲန့ၣ် တၢ်ထူးတၢ်တီၤမ့ၢ်ပှၤလၢအကဲဒိၣ်ကတၢၢ်လၢယိၤအ Prime Minister အ นายกรัฐมนตรี အကျါ ကီၢ်ခိၣ်အကျါခဲလၢာ်ခဲဆ့ နီၣ်ဂံၢ်တၢ အဝဲဒၣ်န့ၣ် အတၢ်ထူးတၢ်တီၤအိၣ်ဝဲအကကွဲၢ် 15294 ကကွဲၢ် တမ့ၢ် 94 ဘး တမ့ၢ်ဘၣ်. အကမၣ်ခီဒီးပာ်ဖျါထီၣ်ဝဲလၢအဒိအတဲာ်တၢ်လီၤ နီၢ်ကီၢ်အကမၣ်တအိၣ်ဘၣ်. ပာ်ဖျါထီၣ်ဝဲ အကကွဲၢ် 170 အကမၣ်န့ၣ် အဝဲဒၣ်န့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်အကီၢ်ခိၣ်လၢဘၣ်တၢ်ဟဲပာ်ဖျါထီၣ်အီၤလၢ တၢ်ကစီၣ် free လၢနီၣ်ဂံၢ်နွံအတၢ်ပာ်ဖျါန့ၣ်လီၤ. OK မ့ၢ်ယန့ၣ် ယကတဲလၢတဲကၠီညီထံၣ် မၤဖဲကီၢ်ခိၣ်ဖဲအကဲ တၢ်ခါအံၤတဂၤဘၣ်လံ, လၢအကဲလၢပူၤကွံာ်ဒီး အတကဲဒံးဘၣ်ဒူၣ်န့ၣ် ပတတဲဒံးဘၣ်, မၤဖဲအဂ့ၢ်အကျိၤလီၤတံၢ်တဂၤ, အခါခါအံၤန့ၣ်နီၤ, တၢ်ထူးတၢ်တီၤလၢအအိၣ်ဒီးကီၢ်ခိၣ်ခါအံၤတဂၤ လၢအမ့ၢ် ဖါတံၣ်ထၣ်စံးအဖိမုၣ်န့ၣ် ပကပာ်လီၤမၢ်ဒ်လဲၣ်နီၤ. ပာ်ဖှိၣ်ခဲလၢာ်ခဲဆ့န့ၣ် အတၢ်ထူးတၢ်တီၤလၢအအိၣ်ဒီးအီၤန့ၣ် အကကွဲၢ် 14000 ကကွဲၢ်ဘး, 14000 ကကွဲၢ်ဘး, လၢအမ့ၢ် คุณอิง နီၤ, นายกอิง န့ၣ်နီၤ. ဟဲကွၢ်ကဒီးလၢအတၢ်ထူးတၢ်တီၤလၢအံၤ 13993 မ့ၢ်ဝဲဒၣ်တၢ်ထူးတၢ်တီၤ, ဒီးတၢ်ထူးတၢ်တီၤလၢအမ့ၢ်အိၣ်တ့ၢ်ဃာ်လၢ အကစၢ်ပှ့ၤဝဲမ့ၢ်ထၢၣ်လၢအပှ့ၤဒိၣ် လၢပကိး brand name တဒူၣ်န့ၣ် တၢ်အိၣ်ဝဲဒၣ် 217 ဖျၢၣ်ထၢၣ်န့ၣ် အပှ့ၤခီန့ၣ် 76 ကကွဲၢ်နီၤ. တဲတဲတဲဒီး တဲတဘၣ်လၢၤက့ဘၣ်နီၤ. မ့မ့ၢ်အနၣ်ရံၣ် နၣ်ရံၣ်နၢ်ဖီခီန့ၣ် 75 ဖျၢၣ်လီၤလၢာ်ဝဲက့န့ၣ် အကကွဲၢ် 162 ကကွဲၢ် ဒီး ခီဒံး ဒီပုၢ်ဝဲၢ်နီၤ ကဖးဖျါတုၤလၢလၢာ်နီၤ. အတၢ်သူတၢ်စွဲ ကၠီၣ်တဲၣ်ကိးဝဲ เครื่องประดับ မ့ၢ်ဝဲဒၣ်ထံဖှံၣ်နၢ်ဒံးဖဲမတၤဒ်လဲၣ် ကယဲၢ်ကယဲၢ်လၢပှၤကယဲၢ်ကယဲၢ်တၢ်ဃံတၢ်လၤန့ၣ်သ့နီၤ အိၣ်ဝဲဒၣ် အမျိုးအခါ 500 မး အပှ့ၤန့ၣ် လီၤလီၤဝဲဒၣ်က့ အကကွဲၢ်နီၤ တမ့ၢ်အဘၣ်ဘၣ်နီၤ အကကွဲၢ် 260 ကကွဲၢ်နီၤ. ဒီး ဖဲလၢအ doll တူၢ်ကတာ်န့ၣ် တၢ်ပာ်ဖျါထီၣ်ဝဲနီၤ doll လၢပှ့ၤပာ်ဝဲလၢအကစၢ်ဂီၢ် လၢအဖိဂီၢ် လၢအလံၤဂီၢ်ဒုးတဲတဘၣ်ဘၣ်နီၤ အဝဲဒၣ်အလံၤဒုးတအိၣ်ဒံးဘၣ် အတၢ် มูลค่า နီၤ ကၠီၣ်တဲၣ်ကိးဝဲဒၣ် มูลค่า ခီဖျိအလုၢ်အပှ့ၤလီၤလၢဝဲဒၣ်က့လၢ doll တၢ်လိာ်ကွဲတခါန့ၣ်နီၤ တကကွဲၢ်ခွံကလီ ခဲလၢာ်ခဲဆ့ ဘၣ်တၢ်စံးပၠးခဲလၢာ်ခဲဆ့လီၤ. အဝဲအံၤမးန့ၣ် တခဲလၢာ်ခဲဆ့ဒံးဘၣ်နီၤ တခဲလၢာ်ခဲဆ့ဒံးဘၣ်ဒီး တၢ်ထူးတၢ်တီၤလၢကၢ်ဃၢၤန့ၣ် အိၣ်ဒီဒူၣ်ဒံး ဘၣ်ဆၣ်နာ်က့တၢ်လၢအလီၣ်ဖျါထီၣ်တၢ်မ့ၢ်တၢ်တီ ပှၤဃုသုးကွၢ်နတၢ်မ့ၢ်တၢ်တီ နတၢ်အုၣ်သးဘၣ်ဝဲထဲအံၤဒီး ကဃုနတၢ်ကမၣ်တဘၣ်လၢၤဘၣ်န့ၣ် မ့ၢ်ဝဲဒၣ် တၢ်မ့ၢ်တၢ်တီလံ ဘၣ်ဃးလၢကီၢ်ကၠီၣ်တဲၣ် အကီၢ်ခိၣ် ကီၢ်နၢ်သ့ၣ်တဖၣ်ယဲၢ်ဂၤ ယကတဲမးလၢယဲၢ်ဂၤကဲ တၢ်ဒိ တၢ်ဒိတခါ နီၢ်ကီၢ်ကၠၢ်န့ၣ်မ့ၢ် တမီၢ်မီၢ်အံၤမးန့ၣ် ကီၢ်ကၠီၣ်တဲၣ်န့ၣ် အကဲဝဲဒၣ်ထံကီၢ်လၢအလူၤထီၣ်ပှၤကၢ်ဃၢၤခံန့ၣ် ချုးလၢတၢ်ပှ့ၤတၢ်ဆါလၢတၢ်ကူၣ်ဘၣ်ကူၣ်သ့ ဘၣ်ဆၣ်သနာ်က့ တၢ်ခဲလၢာ်ခဲဆ့န့ၣ် တမ့ၢ်တၢ်လၢတၢ်ပှဲၤဒံးဘၣ်နီၤ အဝဲဒၣ်မ့ၢ်ဝဲဒၣ် democracy လၢအိၣ်ဒီးလိၣ်ဒီးပာ်န့ၣ်လီၤ. တၢ်ဆိကမိၣ်ဟဲထီၣ်လၢယခိၣ်နူာ်ပူၤ တသ့ဘၣ်မး နာ်က့ မ့ၢ်သ့မ့ၢ်ဘၣ် အဲၣ်ဒိးသ့ၣ်ညါ ပကညီ KNU ခိၣ်နၢ် အတၢ်ထူးတၢ်တီၤယဲၢ်မ့ၢ် တဂၤအိၣ်ထဲလဲၣ်, ကီၢ်ခိၣ်တဂၤအိၣ်ထဲလဲၣ်, မ့ၢ်သုးက့ခိၣ်တဂၤတၢ်အိၣ်ထဲလဲၣ်, ဒီးပှၤပှဲၤလီၢ်ဆ့ၣ်နီၤတၢ်ဒီး ကရူၢ်ကရၢ အခိၣ်အနၢ်ဖးဒိၣ် ကညီဒီကလုာ် အကရၢအ national တဂၤန့ၣ် တၢ်ထူးတၢ်တီၤ ဘၣ်ဒီးကမုာ်နီၤ မ့ၢ်သ့ၣ်ညါဒီး သ့ၣ်ညါတမ့ၢ်လၢအလီၤရၢၢ်ဘၣ် ဒီပုၢ်ဝဲၢ် မ့ၢ်ဝဲဒၣ်တၢ်ပာ်ဖျါထီၣ်နတၢ်မ့ၢ်တၢ် နတၢ်အိၣ်မးန့ၣ် နကဲခိၣ်ကဲနၢ်ဒီး နတိစၢၤမၤစၢၤ နထံနကီၢ်နပှၤကလုာ်သ့ မ့ၢ်တအိၣ်ဘၣ်နမၤစၢၤကသ့ဝဲလဲၣ်နီၤ အိၣ်ထဲတၢ်ဆိကမိၣ်ဒီးတၢ်ကတိၤန့ၣ် နမၤတသ့ဘၣ် အိၣ် လၢ တၢ်ဘၣ်သဂၢၢ်လိာ်သး တၢ်ရဲၣ်တၢ်ကျဲၤတခါဂ့ၤတခါဂ့ၤန့ၣ် ကျိၣ်စ့မ့ၢ်တၢ်လၢအရ့ဒိၣ် ကၠီၣ်တဲၣ်ကိးဝဲပာ်ကၠဲ သနာ်က့သ့ၣ်တၢ်ပာ်လီၤသး ဂၢၢ်တပၢၢ်ကျၢၤမုဆူမ့ၢ်တၢ်လၢအရ့ဒိၣ်စ့ၢ်ကီး သနာ်က့ခဲလၢာ်ခဲဆ့န့ၣ် ဃုသ့ၣ်ညါပာ်ဖျါထီၣ်သ့တသ့န့ၣ် အဝဲအိၣ်ဝဲဒၣ်လၢ ထံကီၢ်အတၢ်ဘျၢ ကၠီၣ်တဲၣ်ကိးဝဲလၢ กฎหมายรัฐธรรมนูญ ထံကီၢ်တၢ်ဘျၢတဘ့ၣ်လၢကွဲးပာ်ဝဲပှၤလၢကလီၤကဲခိၣ်ကဲနၢ် ခိၣ်နၢ်ကိးဂၤဒဲးန့ၣ် အတၢ်ထူးတၢ်တီၤအိၣ်ပှဲၤလဲၣ် ဖဲလၢအလီၤဝဲအခါ ဒီးလၢအကဲဝဲဝံၤ အတၢ်အါထီၣ်အစှၤလီၤထဲလီၢ်လီၢ် ကဘၣ်ပျးဝဲခဲလၢာ်ခဲဆ့ ပှၤမၤကွၢ်ခဲလၢာ်ခဲဆ့ ယဲယကဲဝဲဒၣ်တၢ်ဂုၤထီၣ်ကသီထီၣ်အကရူၢ်ဖိ တဂၤဖိလၢဒူသဝီပူၤလီၤ ခံဘျီ ခံထၢ ယဘၣ်ဆှၢပာ်ဖျါထီၣ်ခဲလၢာ်ခဲဆ့ ဒ်သိးတၢ်မ့ၢ်တၢ်တီအသိး အဃိသတးန့ၣ် အဝဲဒၣ်န့ၣ်မ့ၢ် ထံကီၢ်တဘ့ၣ်လၢခါထီၣ်ခီၣ်တခါဒီး ပမ့ၢ်ကွၢ်က့ၤဒ်သိးပကညီ ဒီးကမၤဝဲဒၣ်ကဘၢကဘၢသ့နီၤ လဲၤဝဲကဘၢဘၢခါဆူညါဒီး ကမ့ၢ်ဝဲတၢ်ဒ်အံၤ ကကဲထီၣ်ဝဲသး တၢ်စဲးစဲးဖျါဖျါ ကဆိဝဲဒၣ် လီၤတံၢ်နီၤ ပကတဲမၤဒ်န့ၣ် အဝဲန့ၣ်ယမၤအါထီၣ် တစဲးဖိဟ့ၣ်ဒုးဒီပုၢ်ဝဲၢ်လၢ အဝဲဒၣ် vision တစဲးဖိ ဒ်န့ၣ်လီၤ တမ့ၢ်တၢ်ဘၣ် ထွဲဘၣ်ဃးဒီးကညီအတၢ်ပၢတၢ်ပြးဘၣ်. အဝဲဒၣ်ပတဲလၢကီၢ်ကၠီၣ်တဲၣ်အခိၣ်နၢ်လၢအကဲဒိၣ်ကတၢၢ်ယဲၢ်ဂၤ, တၢ်တုၤလၢယဲၢ်မ့ၢ်မတဂၤလဲၣ်န့ၣ်နီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး လၢကွၢ်ဒီးဟ့ၣ်ဂံၢ်ဘါယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖး ဆၢမုၢ်လၢ် နံၣ် 2025 ကညီအ KNU ကညီတၢ်ထူၣ်ဖျဲးသုးမုၢ်ဒိၣ် ကညီကီၢ်သူလ့ၤ Army ကညီအသုးပာ်ဖှိၣ် ကညီ DKBA ကဒိးတၢ်မၤနၢၤ ကမၤနၢၤတၢ်တဲာ်တဲာ်ဖျုးဖျုး ကလဲၤတုၤဆူတၢ်မၤနၢၤတၢ်ပနီၣ် Karen State ခဲလၢာ်ခဲဆ့ ကမ့ၢ်ဒၣ် Karen အတၢ် မ့ၢ်ယတၢ်ဆၢထံၣ်ဒီးဆၢဂ့ၤဆၢဝါ ဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.